KNU ခိၣ်နၢ်တနီၤလၢလဲၤကျဲတဘၣ်ဘၣ်အဖီခိၣ်န့ၣ် ပဂဲၤဆၢထၢၣ်ဒီးပကမၤဘၣ်ဂ့ၤကျဲ ဘၣ်မနုၤဃိလၢလဲၤကျဲတဘၣ်ဘၣ်လဲၣ်န့ၣ် ပထံၣ်ဘၣ်လၢ အပူၤကွံာ် ကရၢ 68 ပူၤ ပှၤကညီတၢ်ကရၢကရိ တဲအဝဲသ့ၣ်တဖၣ်လၢအဝဲသ့ၣ်လဲၤကျဲတဘၣ်လၢၤဘၣ်ကဘၣ်စံၣ်လီၤ. ဟ့ၣ်ဝဲဒၣ်တၢ်ဂ့ၢ်တၢ်ကျိၤတဖၣ်န့ၣ် နာ်က့အဝဲသ့ၣ်တဖၣ်န့ၣ် တကနၣ်ထံဖိကီၢ်ဖိကလုာ် တကနၣ်ပှၤကလုာ်ကလုာ်ဘၣ်. ဒီးအဝဲ ပှၤလၢအဂဲၤဆၢထၢၣ် တဲတၢ်မ့ၢ်တၢ်တီဘၣ်န့ၣ် ကိးဝဲလၢကရၢထီၣ်ရှ့ ဒီးတပာ်လုၢ်ပာ်ပှ့ၤဘၣ်. မ့ၢ်ဘၣ်တဲန့ၣ် အကိးဒၣ်ယၤန့ၣ်တဘၣ်ဘၣ်. မ့ၢ်ဘၣ်တဲန့ၣ် KNU န့ၣ် ပှၤပာ်လုၢ်ပာ်ပှ့ၤအီၤ တၢ်ဃီ နာ်က့န့ၣ် ခီဖျိသးလၢ ညၣ်အုၣ်ခံဘ့ၣ်သၢဘ့ၣ်အဃိန့ၣ် ကဘၣ်ဟးဂီၤဝဲဒၣ်ကရၢဒီတဖုန့ၣ်, ကရၢဒီတဖုန့ၣ် နမ့ၢ်အိၣ်လၢတၢ်တခါအံၤန့ၣ် ခီဖျိသးလၢ ညၣ်အုၣ်ခံဘ့ၣ်သၢဘ့ၣ်အဃိန့ၣ် ကရၢကဟးဂီၤဒီတဖုန့ၣ်န့ၣ် မ့ၢ်ဘၣ်တဲန့ၣ် ကရၢဝဲအံၤန့ၣ် အကိးဝဲလၢကရၢထီၣ်ရှ့, မ့မ့ၢ်တယဲယအဲၣ်ဒိးကိးလၢအဝဲသ့ၣ်ကရၢလီၤပှီၤ, ကရၢလီၤပှီၤန့ၣ် နမ့ၢ်အိၣ်လၢအပူၤန့ၣ် နသံခဲလၢာ်လီၤ, နဟးဂီၤခဲလၢာ်လီၤ. ကရၢထီၣ်ရှ့န့ၣ် ခီဖျိသးလၢကရၢလီၤပှီၤမၤတၢ်တဘၣ်ဘၣ်အဃိန့ၣ်ဒီး ကရၢထီၣ်ရှ့ဟဲကဲထီၣ်သးလီၤ. ကရၢထီၣ်ရှ့န့ၣ် တမ့ၢ်ကရၢထီၣ်ရှ့ဘၣ်, နီၢ်ကီၢ်ကိးဒၣ်န့ၣ် တဲအၢတဲသီတၢ်ဒ်သိးလၢအဝဲန့ၣ် တဲပှၤဒ်သိးလၢဒုၣ်ဒါလီၤ. အဝဲသ့ၣ်တပာ်လၢဒုၣ်ဒါဘၣ်. တၢ်လၢကရၢ KNU ကရၢန့ၣ် မ့ၢ်ဟးဂီၤန့ၣ် ပဘၣ်မၤဂ့ၤထီၣ်အီၤ, ပဘၣ်ဘှီဂ့ၤထီၣ်အီၤ, ညၣ်လၢအုၣ်သ့ၣ်တဖၣ်ဘၣ်တၢၢ်ကွံာ်အီၤ, ဒ်သိးလၢညၣ်အုၣ်တီၢ်သ့ၣ်တဖၣ်သုတအုၣ်တဂ့ၤန့ၣ်, အဝဲတၢ်ဝဲန့ၣ်လီၤ. တုၤလၢနဂဲၤဆၢထၢၣ်တဲတၢ်မ့ၢ်တၢ်တီ အဝဲကိးနၤလၢ ထံဖိကီၢ်ဖိ အတၢ်ဃ့ထီၣ်ဒီးတကနၣ်ဝဲဘၣ်. နဂဲၤဆၢထၢၣ် ကဘီတၢ်ဂ့ၤဒီးတတူၢ်လိာ်ဘၣ်. အဝဲကိးနၤလၢကရၢထီၣ်ရှ့ဘျီန့ၣ် ခီပညီန့ၣ် ပာ်ဒုၣ်ပာ်ဒါနၤလီၤ. ဒီးလၢမ့မ့ၢ်လၢ KNU ဟီန့ၣ် အဝဲန့ၣ်ကိးလီၤသးလၢကရၢမိၢ်ပှၢ်, ယဲယတကိးလၢကရၢမိၢ်ပှၢ်ဘၣ် ဆၢကတီၢ်ခဲအံၤ လၢအပူၤကွံာ်မ့မ့ၢ်ကရၢမိၢ်ပှၢ်န့ၣ် ခဲကဲယကိးလၢကရၢလီၤပှီၤ, ဘၣ်ဘှီက့ၤတၢ်, ဘၣ်ဘှီထီၣ်က့ၤ တၢ်လီၤပှီၤန့ၣ်. အဃိန့ၣ်န့ၣ် စးထီၣ်တနံၤညါအံၤဆူညါန့ၣ် ဘၣ်ကိးလၢကရၢလီၤပှီၤန့ၣ် တၢ်လဲလိာ် မ့ၢ်တကနၣ်ထံဖိကီၢ်ဖိကလုာ်ဘၣ်န့ၣ် ယဲယတကိးလၢကရၢမိၢ်ပှၢ်ဘၣ်, ယကိးကရၢလီၤပှီၤလီၤ. အဃိဒီးသုကဘၣ်ခွဲးတရူးက့ၤ သုးချံသုးရ့ၣ် ကီးဘ့ၣ်ဒဲးဘျီဒီး ထုးထီၣ်က့ၤလံာ် ထုးထီၣ်လဲၤဘျီဒီး ရၤလီၤက့ၤလၢ ဒုးသ့ၣ်ညါထံဖိကီၢ်ဖိလၢစီၤနဒါတဂၤအံၤ ဒ်အံၤဒ်ဘၣ်ဒီး တဘၣ်ဘျီးဘၣ်ဒါဘၣ်လၢဒဲး အိၣ်ဝဲကလုာ်ကလုာ်မး မၤမၤယါန့ၣ် ထုးထီၣ်က့ၤလံာ်လဲၤလၢဒဲး လီၤဒီးဟံးတၢ်ဆၢကတီၢ်တကဲးဒီး ဃ့ ပကတဲ ဘျးစဲလိာ်က့ၤသးလၢသုးချံသုးရ့ၣ် ပှၤဘၣ်မူဘၣ်ဒါကိးဂၤဘျီဒီး ဒုးထုးထီၣ်က့ၤလံာ်မး, ထုးထီၣ်လံာ်ဘျီဒီး ဒုးသ့ၣ်ညါကမျၢၢ်လၢ စီၤနဒါတဂၤအံၤအတၢ်ဟူးတၢ်ဂဲၤန့ၣ် တမ့ၢ်တၢ်ဘၣ်ဘျီးဘၣ်ဒါဘၣ်, မ့ၢ်တၢ်မၤဟးဂီၤပဝဲ ကညီဒီတကလုာ်စၢဖှိၣ်ကရၢအသူသ့လၤကပီၤဒီး မၤဟးဂီၤပဝဲ တၢ်ဖံးတၢ်မၤ တၢ်လဲၤထီၣ်လဲၤထီခဲလၢာ်ခဲဆ့အကျါလီၤ. မၤမၤယါန့ၣ် မၤဟံးန့ၢ် က့ၤလၢပသုးမုၢ်ဒိၣ်တကပၤလၢသုးက့သုးရ့ၣ် က့ၤ ကီၢ်ရ့ၣ်ကီၢ်ဆၣ်မး သုးက့ကီၢ်ရ့ၣ်သ့ၣ်တဖၣ်နီၤ, သုးက့ကီၢ်ရ့ၣ်ဒီးသ့ၣ်တဖၣ်ညါခဲလၢာ်, သုးက့ကိးဘ့ၣ်ဒဲးဘျီ ပာ်ဖှိၣ်သးဒီးထုးထီၣ်လံာ်တဘ့ၣ်, ထုးထီၣ်လံာ်တဘ့ၣ်ဒီး ပကတဲ ဒုးသ့ၣ်ညါထံဖိကီၢ်ဖိမး ဒ်န့ၣ် မၤရှင်းရှင်းလီၤ ရိုးရိုးဖိလီၤ, လၢခီဖျိလၢအဝဲဂဲၤလၢ media က့နီၤ, သ့ၣ်ညါတၢ်သ့ၣ်တဖၣ်န့ၣ်မ့ၢ် media ဒီး အဝဲမၤဘှံးဘှါတၢ်လၢထံဖိကီၢ်ဖိတနၢ်ပၢၢ်ထံရူၢ်ကီၢ်သဲးဒီး ဝဲ KNU ကညီဒီတကလုာ်စၢဖှိၣ်အတၢ်ဘၣ်ဂံာ်ဂူာ်သ့ၣ်တဖၣ်အကျါဘၣ်. အဝဲဘျံး ကဒ်ဘျံးဒၣ်ဝဲလၢတၢ်ကတိၤသ့ၣ်တဖၣ်န့ၣ် ယံာ်လံမးမး သုသ့ၣ်ညါအသိးလီၤ ဖးယံာ်လံ ပှၤတဂၤအံၤဟးဂူာ်ဂဲၤတခါအံၤန့ၣ် အတၢ်မၤနကွၢ် ပဘၣ်ကွၢ်လၢပှၤတဂၤမၤတၢ်မး ဒ်သိးပမၤတၢ်န့ၣ်မ့ၢ် ပှၤကညီဒီ အဝဲမၤလၢ ပခိၣ်ပနၢ်လၢ ကညီဒီတကလုာ်စၢဖှိၣ်ကရၢ ကီၢ်သူလ့ၤ သုးမုၢ်ဒိၣ်အကျါမ့ၢ်ဂ့ၤ အတၢ်ပာ်လီၤ အတၢ်ဖံးတၢ်မၤအကျိၤအကွာ် ပကတဲလၢအကံၢ်စီဒီးအမိၢ်လံမိၢ်ပှၢ်အိၣ်ခါခါအံၤ အိၣ်နီတခါဘၣ်န့ၣ် ထဲအဟးဂီၤလီၤမး အိၣ်ထဲမၤဟးဂီၤ မၤဟးဂီၤ မၤဟးဂီၤတၢ်ခဲလၢာ်လီၤ ဒ်န့ၣ်မး. ထီဘိန့ၣ်တဲလီၤ ဘျၢၣ်ကဆီတဖျၢၣ်လၢပာ်လီၤသး ဂၢၢ်ဂၢၢ်တပၢၢ်လီၤ တချုးလၢသးသမူဟးထီၣ်ဘၣ်န့ၣ် ခးဆူမဲာ်ညါန့ၣ် ကပာ်သးဂၢၢ်ဂၢၢ်ဖိလီၤ. နကဂဲၤဆၢထၢၣ်လိၤလိၤတီၤတီၤလီၤ. ဘၣ်မတၤယသ့ၣ်ညါဒ်အံၤ သုးမုၢ်သံၣ်ဘိဒီဒူၣ်ဒီထၢဒံး ပမ့ၢ်တဲ သုမ့ၢ်တဲလၢ NCA အပှၤ NCA သုးမုၢ်သံၣ်ဘိသုးက့ကိးဘ့ၣ်ဒဲးပြး မ့ၢ်ဧါ, စးလၢ 1 ဒီးတုၤလၢ 7 န့ၣ် အဝဲန့ၣ် NCA သုးမုၢ်သံၣ်ဘိဒီဒူၣ် ခးပယီၤဒီဒူၣ် ပယီၤသံဆံးအါလဲၣ် သုကဘၣ်သ့ၣ်ညါ. အဃိန့ၣ် ယအဲၣ်ဒိးရှင်းပြသုတၢ်ဆၢကတီၢ်ခဲအံၤ အဘၣ်ထဲလဲၣ်ကဘၣ်ထဲလဲၣ် သုကဘၣ်ဆိကမိၣ်လီၤတံၢ်လီၤဆဲး တၢ်လၢ ခရံာ် အဝဲတဲလီၤတပျီလီၤနီၤ. တၢ်ဘၣ်တဘၣ်န့ၣ် ဘၣ်ဂဲၤဆၢထၢၣ်တပျီတဆဲးလီၤ. ယထံၣ်လံ အသုဝဲသ့ၣ်န့ၣ် မ့ၢ်ဂဲၤဆၢထၢၣ်တခီဒံးတခီပၤလီၤ. ပတလီၤကီတၢ်လီၤမုၢ်လီၤဖးအါထီၣ်ဘၣ်. တၢ်အ့ၣ်လိာ်ဆိးက့န့ၣ် ပတလီၤကီဘၣ်. ဘၣ်ဆၣ်ထီဘိန့ၣ် ပအိၣ်ကျဲးစၢးထိၣ်ဖိထိၣ်ဖိးလီၤ. အသုဝဲသ့ၣ်မ့ၢ်ကတိၤဒ့ခံဒီးဃီ, ယတူၢ်တန့ၢ်ဘၣ်မးဒ်သိးယၤန့ၣ်, တၢ်လၢယၤကၠိကၠိဖိလီၤ. ခရံာ်ဒိၣ်ဒ့သးပှၢ်ထီၣ်ဒီး ဒ့ဖုၣ်လီၤယံၤလီၤ, တဲလီၤလိၤလီၤ. နာ်က့ယအဲၣ်ပှၤကိးဂၤဒဲး, ယယူးယီၣ်ပာ်ကဲပှၤကိးဂၤဒဲးလီၤ. တၢ်မ့ၢ်တဘၣ်ဘၣ်န့ၣ် သုဟဲကွဲးယၤလၢ phone သုဟဲကူၣ်ယဖးယၤသ့ ယတူၢ်လိာ်. ပှၤတနီၤအကျါမၤတၢ်ကစီၣ်န့ၣ်လဲၤကိး phone မးတကနၣ်ဃုနၤဘၣ်, ပာ်ဒိၣ်ပာ်ထီလီၤအသး နတကျၢၤသံနီတမံၤဘၣ်ဒ်သိးယၤလီၤ. ယတဲလီၤလိၤလီၤ. နကျဲစိန့ၣ်လဲၤကိးကလီကလး သုလဲၤကိးကလီကလးတန့ၢ်ဘၣ်. မ့ၢ်တလိၣ်တၢ်မၤစၢၤဘၣ် သုလဲၤကိးတန့ၢ်ဘၣ် ပှၤတရၢန့ၣ်. ဖဲလၢအလိၣ်တၢ်မၤစၢၤတဘျီဃီဒီး သုလဲၤကိးကန့ၢ်, သုလဲၤဆှၢ message, သုလဲၤထဲး message, သုလဲၤဆှၢတၢ်ကလုၢ်မၤကကွၢ်လီၤတဘျီဃီလီၤ. ယတဲလီၤပျီလီၤ. တၢ်လိၤပတဲလိၤလိၤလီၤ. တၢ်တမ့ၢ်ပှၤလဲၤခီဖျိဘၣ်ဒၣ် ပှၤအိၣ်ဘဲကျိးဒီးပှၤဟဲထီၣ်လၢအီစထြ့လယါလီၤဒီး တမ့ၢ်လဲၤခီဖျိအသုးသံၣ်နီတဘျီ, ပတဲလီၤပျီဒီး ဘၣ်လီၤ. ပကဘၣ်ပျံၤတၢ်လီၢ်အိၣ်သ့ဧါ. ပှၤလၢကဟဲစ့ၢ်ကီး ပှၤသ့ဟဲစ့ၢ်ကီးသ့မ့ၢ်ဧါ, လၢကူလၢဂီၤဝဲလဲၣ်. ပမ့ၢ်တလဲၤခီဖျိဘၣ်ဒၣ်က့ၤသ့ဒီး ဘၣ်သ့ၣ်ပလီၢ်ပကျဲထံသ့ၣ်ခံဂၤမ့ၢ်ဧါနီၤ, လီၢ်ခၢၣ်သးတခွ့တဖီဒီး ပှၤကသ့ၣ်ညါပှၤကအိၣ်ဝဲသ့ဧါ. တမ့ၢ်ပတဲအူတဲကၠီလီၤပသး. အဃိန့ၣ် ပဆၢကတီၢ်ခဲအံၤန့ၣ် ပလိၣ်ဘၣ်တၢ်ခိၣ်တၢ်ဃီၤ ပကတိၤတၢ်န့ၣ် ပကဘၣ်ထိၣ်ဖိထိၣ်ဖိးတၢ်. ထီဘိန့ၣ် ယကနၢ်ဟူလၢအထးခိၣ်န့ၣ် NCA, NCA မၤမၤလီၤန့ၣ် အနၢ်ပၢၢ်ဝဲဆံးရၤလဲၣ် NCA မ့ၢ်ဧါ. ဘံၣ်ဒီးမဲာ်တဲတယိာ်တဲတပျၢ်တၢ်လီၤ. တမ့ၢ်တၢ်အခီပညီအိၣ်ဘၣ်. အဃိတၢ်တမံၤတမံၤန့ၣ် ပကဘၣ်ပလီၢ်သး ဒီပုၢ်ဒီဝဲၢ်တံၤဖိသကိးဖိ မိၢ်ပၢ်သရူးသရၣ်ကိးဂၤဒဲးန့ၣ် ရှဲန့ၢ်ယၤမ့ၢ်အါ အထံၣ်ဒၣ်ဝဲ ကွၢ်လၢကွၢ်ယၤမ့ၢ်မုာ်တမုာ်ဆိတလိၣ်ဘၣ်. မ့ၢ်အဲၣ်ဒိးစ့ၢ်ကီးတကီၢ်သူလ့ၤပူၤန့ၣ် က့ၤစ့ၢ်ကီးသ့ ပဟးလိာ်ကွဲတကိး မ့ၢ်ဧါ. ပဟးထီၣ်ပယီၤစခါဖိဒၣ်ပပလွဲဘူးကၠီလီၤပဝဲဒၣ် တဘူးဘၣ်တမ့ၢ်ဘၣ်. ပတဲတၢ်လိၤလီၤ. ဆၢကတီၢ်ဘၣ်န့ၣ် ယကက့ၤလီၤတၢ်လီၤ ကထံၣ်ဘၣ်ဝဲလီၤ. ပဝဲဒၣ်တမ့ၢ်လၢပကွၢ်ဘၣ်. ခီဖျိန့ၣ် ပတဲန့ၣ် ပကဘၣ်မၤ, ပတဲန့ၣ် ပကဘၣ်ပျးသုးသ့ၣ်ထီၣ်ထီခဲလၢာ်.